ဂီၤနံၤဟါနၤလၢအဂ့ၤ ကဒီးကိးဂၤဒဲး ဒီပုၢ်ဒီဝဲၢ်တံၤဖိသကိးဖိ, ပှၤဒိကနၣ်တၢ်ကစီၣ်ဖိကိးဂၤနီၤ. တနံၤအံၤ ယအိၣ်ဒီးတၢ်ကစီၣ်ဖိလၢအမုာ်တယုၢ်နီၤ, လီၤဆီဒၣ်တၢ် ပှၤလၢအအိၣ်လၢ ဒဲကဝီၤပူၤသ့ၣ်တဖၣ်အဂီၢ်နီၤ. တၢ်ကစီၣ်လၢအမ့ၢ်ဝဲ တၢ်သ့ၣ်ညါဘၣ်ဝဲလၢနီၤ ကီၢ်ဆၢ ပှၤဘၣ်ကီဘၣ်ခဲဒဲကဝီၤဖိသ့ၣ်တဖၣ်အဂီၢ်နီၤ, တၢ်ကထုးထီၣ်န့ၢ်ဝဲအသ့ၣ်လံာ်အုၣ်သးလၢအပၣ်ဃုာ်ဒီးနီၣ်ဂံၢ် 13 ဖျၢၣ် လၢအဘၣ်တၢ်ကိးလၢဘၣ်ဆိဖူ မ့မ့ၢ်လၢပမ့ၢ်ကိးလၢပယီၤကျိာ်တခီန့ၣ်နီၤ ဘါယွၤကၣ်နီၤ, ဒ်တၢ်ကိးဝဲဘၣ်စံးပံဖိစၢ်အသိးန့ၣ်နီၤ, လၢတၢ်ကထုးထီၣ်န့ၢ်ဝဲလံာ်အုၣ်သးတခါအံၤအဂီၢ်န့ၣ်နီၤ ပသ့ၣ်ညါဘၣ်လၢ ကီၢ်ကၠီၣ်တဲၣ်ပဒိၣ်ရဲၣ်ကျဲၤဝဲဒၣ်အဂ့ၢ်အတၢ်ကစီၣ်ဖိန့ၣ်လီၤနီၤ. ကဲ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ ယကလဲၤပာ်ဖျါန့ၢ်သု ဒီးတဲဒုးသ့ၣ်ညါက့ၤသုလၢတၢ်ကစီၣ်ဖိဒ်န့ၣ်လီၤနီၤ. ဒီးတၢ်ကစီၣ်ဖိစံးဝဲဒၣ်နီၤ ပတၢ်သ့ၣ်ညါဘၣ်လၢနီၤ ကီၢ်ဆၢပှၤဘၣ်ကီဘၣ်ခဲ ဒဲကဝီၤဖိတဖၣ် တၢ်ကထုးထီၣ်န့ၢ်အီၤ လံာ်အုၣ်သးလၢပၣ်ဃုာ်ဒီးနီၣ်ဂံၢ် 13 ဖျၢၣ်အဂီၢ် ကီၢ်ကၠီၣ်တဲၣ်ပဒိၣ်ရဲၣ်ကျဲၤဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဖဲလၢတၢ်ပတုာ်ကွံာ်ဝဲဒၣ် ထံဂုၤကီၢ်ဂၤ တၢ်ဆီၣ်ထွဲမၤစၢၤအဆၢကတီၢ် ပှၤဘၣ်ကီဘၣ်ခဲဒဲကဝီၤပူၤ ပှၤလၢအအိၣ်ဝဲဆိးဝဲဒၣ်လၢအနံၣ်ယံာ်လါထၢတဖၣ် တၢ်ပညိၣ်ဝဲဒၣ်လၢကဟးထီၣ်မၤဘၣ်တၢ်လၢတၢ်ချၢ လၢအဖိးသဲစးအဂီၢ် တၢ်ကထုးထီၣ်န့ၢ်အဝဲသ့ၣ်လံာ်အုၣ်သးလၢပၣ်ဃုာ်ဝဲဒီး နီၣ်ဂံၢ် 13 ဖျၢၣ် ဒ်သိးဘါယွၤကၣ်တဖၣ်အဂီၢ် ကီၢ်ကၠီၣ်တဲၣ်ပဒိၣ်ရဲၣ်ကျဲၤဝဲဒၣ်အဂ့ၢ် သ့ၣ်ညါဘၣ်န့ၣ်လီၤ. လၢတၢ်ကထုးထီၣ်ဘၣ်န့ၢ်အဝဲသ့ၣ်လံာ်အုၣ်သးအဂီၢ် တၢ်ကစးထီၣ်မၤဝဲဒၣ်တၢ်သမံသမိးလၢ ပှၤအိၣ်ဝဲဆိးဝဲဖဲပှၤဘၣ်ကီဘၣ်ခဲဒဲကဝီၤပူၤတဖၣ် အဂ့ၢ်အကျိၤတဖၣ်အဂီၢ် ကီၢ်ကၠီၣ်တဲၣ် လီၢ်ခၢၣ်သးလံာ်အုၣ်သးရူ ထုးထီၣ်ဝဲဒၣ်လံာ်နဲၣ်လီၤတဘ့ၣ်ဒီး ရၤလီၤဝဲဒၣ်လၢကီၢ်ဆၣ်တဖၣ်အပူၤဖဲ လါအ့ဖြ့ၣ်အသီ 30 အဂ့ၢ်သ့ၣ်ညါဘၣ်န့ၣ်လီၤ. ပှၤလၢအိၣ်ဝဲဆိးဝဲဒၣ်ဖဲပှၤဘၣ်ကီဘၣ်ခဲဒဲကဝီၤပူၤ လၢသးနံၣ်အိၣ်ဝဲ 6 နံၣ်တုၤ 70 နံၣ် သးစၢ်ဒီးဖိသၣ်တဖၣ်ခဲလၢာ်အဂ့ၢ်အကျိၤတဖၣ် တၢ်ကပာ်ဂၢၢ်ပာ်ကျၢၤသမံသမိးဝဲဒၣ်ဒီး တၢ်ကထုးထီၣ်ဘၣ်န့ၢ်ဝဲလံာ်အုၣ်သးအဂီၢ် ကစဲးမၤဝဲဒၣ်တဆီဘၣ်တဆီအဂီၢ်စ့ၢ်ကီး လံာ်နဲၣ်လီၤအပူၤ ထၢနုာ်ဃုာ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ကီၢ်ကၠီၣ်တဲၣ်ပဒိၣ် ကမၤန့ၢ်ဝဲဒၣ်လံာ်အုၣ်သးအံၤ မ့ၢ်ဝဲဒၣ်ဒ်သိးဒီးပှၤဘၣ်ကီဘၣ်ခဲဒဲကဝီၤဖိတဖၣ် ကဆၢထၢၣ်န့ၢ်ဝဲဒၣ်လၢအနီၢ်ကစၢ် ဒီးကဒုးအိၣ်ထီၣ်န့ၢ်ဝဲဒၣ် ကမၤဘၣ်တၢ်ခွဲးတၢ်ယာ်တခါဒီးဖဲ 2026 နံၣ်လၢာ်အဆၢကတီၢ် ကစးထီၣ်ဘၣ်ဝဲ တၢ်မၤကျိၤကျဲတဖၣ်အံၤအဂ့ၢ် ကညီပှၤဘၣ်ကီဘၣ်ခဲ ကမံးတံာ် KRC နဲၣ်ရွဲၣ်စီၤပှဲၤစ့ စံးဝဲဒၣ်န့ၣ်လီၤ. KRC နဲၣ်ရွဲၣ် စီၤပှဲၤစ့ စံးဝဲဒၣ်လၢ တၢ်သ့ၣ်ညါ KRC လၢကဘၣ်မၤဝဲဒ်လဲၣ် လၢလံာ်တအိၣ်ဒံးဘၣ်ဒီး တဲလီၤတံၢ်တသ့ဒံးဘၣ်န့ၣ်လီၤ. လၢပှၤဘၣ်ကီဘၣ်ခဲအပူၤ ပလးရူစရီအပူၤစ့ၢ်ကီး ပှၤလၢ မံၤတပၣ်တဖၣ်အိၣ်ဒံးဝဲဒၣ်အါမးအဃိ ကဘၣ်မၤဝဲဒ်လဲၣ်အဂ့ၢ် တဲဝဲတသ့ဒံးဘၣ်န့ၣ်လီၤ. ကီၢ်ကၠီၣ်တဲၣ်ပဒိၣ် ကမၤန့ၢ်ဝဲဒၣ်လံာ်အုၣ်သးအံၤ ဘၣ်ထွဲဝဲဒၣ်ဒီး တၢ်ကဟးထီၣ်မၤတၢ်မၤလၢတၢ်ချၢအဂီၢ် တၢ်ခွဲးယာ်အဂၤတဖၣ် ကန့ၢ်ဒံးမနုၤလဲၣ် တသ့ၣ်ညါဘၣ်အဂ့ၢ် စံးဝဲဒၣ်စ့ၢ်ကီးန့ၣ်လီၤ. ပှၤဘၣ်ကီဘၣ်ခဲဒဲကဝီၤပူၤ အပူၤကွံာ်စးထီၣ်ဖဲ 2025 နံၣ် ဘၣ်တၢ်မၤလီၤစှၤဝဲဒၣ်ဆူၣ်ချ့တၢ်မၤစၢၤတဖၣ်န့ၣ်လီၤ. တကးဒံးဘၣ် ပှၤဘၣ်ကီဘၣ်ခဲအါဂၤ ဘၣ်တၢ်ပတုာ်ကွံာ်တၢ်အီၣ်တၢ်အီ မ့တမ့ၢ်တၢ်မၤစၢၤလီၤစှၤဝဲဒၣ်အဃိ လိၣ်ဝဲဒၣ် လၢအဝဲသ့ၣ်တဖၣ်ကဘၣ်ဆၢထၢၣ်လၢအနီၢ်ကစၢ် အဆၢကတီၢ်ဒီး ကီၢ်ကၠီၣ်တဲၣ်ပဒိၣ်တကပၤအပူၤကွံာ်ဖဲ 2025 နံၣ်လါအီကူးအပူၤ ပာ်လီၤဝဲဒၣ်တၢ်ဘျၢတခါဒီး ပှၤဘၣ်ကီဘၣ်ခဲ ဒဲကဝီၤဖိတဖၣ် ကဟးထီၣ်မၤဘၣ်တၢ်လၢတၢ်ချၢအဂီၢ် တၢ်ဟ့ၣ်တၢ်ခွဲးတၢ်ယာ်န့ၣ်လီၤ. ဝံၤအလီၢ်ခံကဒီး ကီၢ်ကၠီၣ်တဲၣ်ပူၤ တၢ်မၤကစၢ်တနီၤ ဟဲကိးဝဲဒၣ်ပှၤဘၣ်ကီဘၣ်ခဲ ဒဲကဝီၤဖိတဖၣ်လၢ အဲၣ်ဒိးဟးထီၣ်မၤတၢ်လၢတၢ်ချၢတဖၣ်ဒီး ပတံၤထီၣ်န့ၢ်ဝဲဒၣ်လံာ်အုၣ်သး လၢကမၤဘၣ်တၢ်န့ၣ် work permit ဆူကီၢ်ကၠီၣ်တဲၣ် ပှၤမၤတၢ်ဖိ ကိတိာ်ဝဲၤကျိၤဝံၤအလီၢ်ခံဒီး အဝဲသ့ၣ်တဖၣ်ဒိးန့ၢ်ဘၣ်ဝဲဒၣ် တၢ်ဟးထီၣ်မၤတၢ်ခွဲးတၢ်ယာ်တဖၣ်န့ၣ်လီၤ. ကီၢ်ကၠီၣ်တဲၣ်ပဒိၣ် ပာ်လီၤဝဲဒၣ်တၢ်ဘျၢလၢပှၤဘၣ်ကီဘၣ်ခဲဒဲကဝီၤဖိတဖၣ် ကဟးထီၣ်မၤဘၣ်တၢ်လၢ ဒဲကဝီၤချၢအခွဲးအယာ်အဃိ ကတီၢ်ခဲအံၤ ပှၤလၢဘၣ်ကီဘၣ်ခဲဒဲကဝီၤအပူၤ ဟ့ၣ်ဒုၣ်ဃီထၢအါမး တၢ်ကဲဘျုးအိၣ်ဝဲဒၣ်အသိး ပှၤလၢ သးစဲဝဲဒၣ်လၢကဟးထီၣ်ဖံးမၤတၢ်လၢတၢ်ချၢတဖၣ်အါထီၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်တံၤဖိသကိးဖိကိးဂၤ, တၢ်ကစီၣ်ဖိဒ်အံၤဒုး မ့ၢ်တၢ်ကစီၣ်ဖိအမုာ် မ့ၢ်တၢ်ခွဲးတၢ်ယာ်တခါ လၢနီၤ လီၤဆီဒၣ်တၢ်လၢပှၤအိၣ်လၢ ဘၣ်ကီဘၣ်ခဲဒဲကဝီၤပူၤသ့ၣ်တဖၣ်အဂီၢ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ် တၢ်ကစီၣ်ဖိဒ်အံၤဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.